ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါယဂဲၤထၢၣ်ဂီၤတစဲးဖိ, 4 နၣ်ရံၣ်တချုးဘၣ်ဘၣ်န့ၣ် ယဂဲၤထၢၣ်လံ 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ် ခီဖျိလၢ ယဖိခွါမၤသီၣ်ကလုၢ် အဒိၣ်အဃိန့ၣ်ဒီး မံမံပၢၢ်ထီၣ် မံမံပၢၢ်ထီၣ် အတၢ်န့ၣ်အဘျီတစှၤဘၣ်. အဃိသတးဒီးန့ၣ် ယဂဲၤထၢၣ်ဆိတစဲးဖိ ဒီးအါတက့ၢ်လၢယကမံဘၣ် ယမံဘၣ်ဂီၢ်က့ၤ လၢမုၢ်ဆါခါ. တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်ဖုၣ်ဖုၣ်ကိာ်ဖိတခါ လၢအဝဲဒၣ် sanook.com အဝဲ post လီၤဝဲဒၣ်ဘၣ်ထွဲဘၣ်ဃးလိာ်သးဒီး Indonesia အမုၣ်တဂၤ အဂ့ၢ်အကျိၤန့ၣ်လီၤ. တမံၤဂ့ၤတလၢ်ဂ့ၤဒီး လဲၤကွၢ်ပၠးကွၢ် အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်လၢယိၤကျိာ် တဲဝဲ ศาลอินโด สั่งจำคุกสาวอัดคลิป TikTok อธิษฐานถึงพระอัลเลาะห์ก่อนกินหมู အဝဲန့ၣ် တၢ်တမ့ၢ်တၢ်ဟူးဝဲနီၤ တမ့ၢ်တၢ်မၤဘၣ်တၢ်တခါအံၤ တၢ်ကစီၣ်ခိၣ်တီလၢပှၤကညီကျိာ်န့ၣ် တဲဝဲ Indonesia အစံၣ်ညီၣ်ကွီၢ်န့ၣ်ဒီး အဝဲစံၣ်ညီၣ်ဝဲဒၣ်တၢ်ပိာ်မုၣ်တဂၤ post လီၤဝဲဒၣ်အ clip န့ၣ် လၢ TikTok အပူၤ ဒီးမ့မ့ၢ်လၢ post လီၤ clip video ယိယိန့ၣ်ဒီး ယဆိကမိၣ်သးလၢတမ့ၢ်လၢပှၤကဟံးအီၤ တၢ်ကမူးတၢ်ကမၣ်နီတမံၤဘၣ်. မ့ၢ် post လီၤဝဲဒၣ် တၢ်လၢအမ့ၢ်တဘၣ်ဘံဘူလိာ်သးဒီးတၢ်စူၢ်တၢ်နာ်ဘၣ်န့ၣ် အတၢ်တဝီညါအံၤ လၢအ TikTok ပူၤန့ၣ် အဝဲဃ့ဘါထုကဖၣ်စံးဘျုးဝဲဒၣ်အါလၤ အယွၤဝံၤဘျီန့ၣ်ဒီး တဲဝဲဒၣ်လၢပအီၣ်ဝဲဒၣ်ထိးညၣ်န့ၣ်လီၤ. ဒီးတၢ်တခါန့ၣ်ဒုးတၢ် နကဲပှၤဘါကီၤလၤအတၢ်ဘါ နဃ့ဘါထုကဖၣ်တၢ်ဆူနယွၤ ဝံၤဘျီနအီၣ်လၢထိးညၣ် တၢ်တခါန့ၣ် တၢ်ပှၤတလိၤလိာ်သးအံၤနီၤ တၢ်လၢကီၤလၤအတၢ်ဘါန့ၣ် တၢ်တသ့ၣ်ညါတၢ်လီၤ ပှၤရၢၢ်န့ၣ် ပှၤတအီၣ်ထိးဘၣ် ပှၤခရံာ်ဖိကျါတနီၤနာ်က့ တအီၣ်ထိးစ့ၢ်ကီးဘၣ်. အဃိသတးဒီးန့ၣ် တၢ်လၢပှၤတအီၣ်ဘၣ်န့ၣ် ခီပညီန့ၣ် တၢ်ဘူၣ်တၢ်ဘါ အဝဲဒၣ်တြီဝဲဒၣ်အဃိသတးဒီးန့ၣ် အဝဲအမၤတၢ်တခါအံၤ ပှၤကဲထီၣ်တၢ်ကစီၣ်ဖးဒိၣ်ဖးထီဃီလီၤ. တၢ်ကစီၣ်ခါန့ၣ်ကွဲးဝဲဒၣ်တထီဘၣ် ကွဲးလီၤဝဲဒၣ်ဖဲ မဟါတနံၤ ဖဲ 29 2023 ဖဲမုၢ်ဃ့ၢ်လီၤ 1 နၣ်ရံၣ် 4 ပနံးန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်စံၣ်ညီၣ်ကွီၢ်လၢတၢ်လီၢ်တတီၤ ဖဲကိးဝဲဒၣ်လၢဝ့ၢ်ပၤလ့ဘၣ် အိၣ်ဝဲဒၣ်လၢ Sumatra လၢ Indonesia အဝဲဖးထီၣ်ဝဲဒၣ်အလံာ်တၢ်စံၣ်ညီၣ်ဖဲလါထီၣ် 19 9 2023 န့ၣ် လၢအတၢ်ဖးထီၣ်လံာ်တၢ်စံၣ်ညီၣ်အပူၤန့ၣ်ဒီး စံၣ်ညီၣ်ပီတ့ဝဲဒၣ်ပှၤပိာ်မုၣ် 33 နံၣ်တဂၤ တၢ်ဆၢကတီၢ်ခဲလၢာ်န့ၣ် 2 နံၣ် ဒီးအီၣ်လီၤဃုာ်စ့ၢ်ကီးဝဲဒၣ်စ့လၢ Indonesia အစ့န့ၣ် အကကွဲၢ် 250 rupiah လီၤလၢဝဲဒၣ်လၢစ့ယိၤန့ၣ် 5808မၢန့ၣ်လီၤ. အတၢ်ဂ့ၢ်တၢ်ကျိၤန့ၣ်ဒီး တဲဝဲဒၣ်အဟဲသးဒ်အံၤ ဘၣ်မနုၤဃိသးလဲၣ် ပှၤဘၣ်စံၣ်ညီၣ်ပီတ့အီၤ ပှၤဘၣ်အီၣ်လီၤဖၢပံၤအီၤတဘၢၣ်ဘၢၣ်အံၤညါန့ၣ် အတၢ်ဂ့ၢ်န့ၣ် အဟဲသးဒ်အံၤ တဲဝဲဒၣ်အဝဲမ့ၢ်ပှၤမူစလ့ၣ်ဖိတဂၤ ဘါဝဲဒၣ်အံၣ်စလၣ်အတၢ်ဘါ လၢ TikTok အပူၤန့ၣ် အဝဲဒၣ်ဒိလီၤဃာ်ဝဲ ဖိးလီၤဝဲဒၣ်အခါန့ၣ်ဒီး တဲဝဲဖဲန့ၣ်အခါန့ၣ် အဝဲဃ့ဘါထုကဖၣ် စံးဘျုးစံးဖှိၣ်ဝဲဒၣ် အယွၤ ယိၤကိးဝဲဒၣ်လၢ พระอัลเลาะห์ အသူဝဲကဒဲကဒဲကိးဝဲဒၣ်လၢအလၤ အဃိန့ၣ်ဒီး တဲဝဲဒၣ်ဃ့ဘါထုကဖၣ်စံးဘျုးစံးဖှိၣ်ဝဲဒၣ်အလၤဝံၤဘျီန့ၣ်ဒီး အဝဲပအီၣ်ဝဲဒၣ်ထိးဘ့ၣ်ကၠီၣ်ကၠီ ယိၤကိးဝဲဒၣ်လၢ รับประทานหนังหมูกรอบ တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး အတၢ်ဂီၤမူတခါန့ၣ် ဒ်သိးဒ်ယတဲန့ၣ်လီၤ post လီၤဝဲဒၣ်လၢ TikTok အပူၤ ဒီးတုၤဖဲန့ၣ်လီၤ တဲဝဲ video တခါန့ၣ် ပှၤကွၢ်ပသံထံၣ်န့ၣ် တစှၤဘၣ်နီၤ ကအိၣ်အဂၤလၢကကွဲၢ်ညါ တဲဝဲဒၣ်ဒ်န့ၣ် ဒီးပှၤကွၢ်တၢ်အါဒံအါဂၤဒီး တၢ်ပှၤထးခိၣ်အါဆူအါဘ့ၣ်နီၤ ပှၤတဲသကိးဝဲပြးပြးပြးကလါထဲန့ၣ်လီၤ တဲဝဲဒၣ်အတၢ်ဂ့ၢ်တၢ်ကျိၤလၢအဝဲအီၣ်ထိးဘ့ၣ်ကၠီၣ်ကၠီတခါအံၤ လဲၤဟူထီၣ်ဝဲဒၣ်လၢ တၢ်ဘူၣ်တၢ်ဘါ လၢ Indonesia အကရၢသ့ၣ်တဖၣ်အနၢ်ပူၤ ဒီးမ့ၢ်စ့ၢ်ကီးဝဲဒၣ်တၢ်ကရၢကရိလၢဘၣ်ထွဲဘၣ်ဃးဒီးတၢ်ဘူၣ်တၢ်ဘါလၢ Indonesia ကီၢ်န့ၣ် အဒိၣ်ကတၢၢ်လီၤ တဲဝဲဒ်န့ၣ်. အဃိန့ၣ်ဒီး တုၤမ့ၢ်လၢအသုဝဲသ့ၣ်တဖၣ်ထံၣ်ဘၣ်ဝဲဒၣ် video တခါအံၤဘျီန့ၣ် တဲသကိးဝဲဒၣ် တဲဝဲအဝဲအံၤန့ၣ် မ့ၢ်တၢ်ကွၢ်တလီၤတၢ်ဘူၣ်တၢ်ဘါ လၢအဒိၣ်ကတၢၢ်န့ၣ်လီၤ. ယိၤတဲဝဲ เป็นการหมิ่นศาสนาอย่างรุนแรง မ့ၢ်ကွၢ်တလီၤဝဲဒၣ် မ့ၢ်တၢ်ကွၢ်တလီၤတၢ်ဘူၣ်တၢ်ဘါ အခီပညီမ့ၢ်တၢ်ကွၢ်တလီၤဝဲဒၣ် အံၣ်စလၣ်အတၢ်ဘါဒိၣ်ဒိၣ်မုၢ်မုၢ်န့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤတခါအံၤ အဝဲဒၣ်တုၤမ့ၢ်လၢဖီၣ်လီၤဝဲဒၣ်မ့ၢ်ပှဲၤသီပှဲၤလါလဲၣ်ဒုးတဲတဘၣ်ဘၣ် တၢ်ကစီၣ်န့ၣ်တကွဲးဝဲဒၣ်ဘၣ် ဘၣ်တၢ်လဲၤဖီၣ်ဘၣ်တၢ်လဲၤစၢၤအီၤတပျၢ်ဃီလီၤ ခီဖျိလၢအိၣ်ဝဲဒၣ် ယိယိတသ့ဘၣ် ဒီးတၢ်တခါတၢ်တသ့ၣ်ညါ အဝဲအံၤမ့ၢ်ဝဲဒၣ်တၢ်ထီဒါ အတၢ်ဘူၣ်တၢ်ဘါတၢ်သိၣ်တၢ်သီ တၢ်လၢကီၤလၤအတၢ်ဘါန့ၣ်ဒုး ဒီးထီၣ်ညၣ်ဒုးတဖီၣ်လိာ်သးဘၣ် တလိၣ်တဲကီၤလၤဘၣ် ပှၤခရံာ်ဖိဘၣ်တနီၤနီၤနာ်က့ဒ်သိးယတဲန့ၣ်နီၤ အတဖီၣ်လိာ်သးဒီးထီၣ်ညၣ်စ့ၢ်ကီးဘၣ်. အဃိသတးန့ၣ်ဒီး အဝဲဒၣ်တုၤမ့ၢ်လၢတၢ်ဂ့ၢ်တၢ်ကျိၤတခါဟူထီၣ်သါလီၤဘျီန့ၣ်ဒီး ဘၣ်တၢ်လဲၤဖီၣ်အီၤ ဒီးဘၣ်တၢ်စံၣ်ညီၣ်အီၤဒ်သိးဒီးယတဲပၠးဂုာ်တံၤသကိးဖဲမုၢ်ကၢၢ်သ့ၣ်တဖၣ်န့ၣ်လီၤ. ဒီးလၢအကတၢၢ်န့ၣ် တၢ်ကစီၣ်တဲဝဲဒၣ် อินโดนีเซียไม่เพียงแต่เป็นประเทศที่มีประชากรส่วนใหญ่นับถือศาสนาอิสลามเท่านั้น တဲဝဲဒၣ်တၢ်လၢ Indonesia အကီၢ်န့ၣ်နီၤ မ့ၢ်ကီၢ်တဘ့ၣ်လၢပှၤအါဒၣ်တၢ်တက့ၢ် လၢကီၢ်အဝဲန့ၣ်ပူၤန့ၣ် မ့ၢ်ပှၤလၢအဘါအံၣ်စလၣ်အတၢ်ဘါတကးဒံးဘၣ် တဲဝဲ ยังเป็นประเทศที่มีจำนวนผู้นับถือศาสนาอิสลามมากที่สุดในโลกด้วย မ့ၢ်စ့ၢ်ကီးကီၢ်တဘ့ၣ်လၢပှၤဘါအံၣ်စလၣ်တၢ်ဘါအါကတၢၢ်လၢဟီၣ်ခိၣ်ချၢစ့ၢ်ကီးန့ၣ်လီၤ. နမ့ၢ်လဲၤကဒါက့ၤလၢ Iraq, Iran, Kuwait, Qatar, Jordan လၢန့ၣ်တပၤန့ၣ် ပကတဲတ့ၢ်မးလၢပှၤဘါကီၤလၤတၢ်ဘါအနီၣ်ဂံၢ်ဒုး ဒီထံဒီကီၢ်ဘၣ်ဆၣ်သနာ်က့ဒီး အနီၣ်ဂံၢ်တထဲသိးဒီး Indonesia ဘၣ်. Indonesia န့ၣ် မ့ၢ်ကီၢ်တဘ့ၣ်လၢပှၤဘါကီၤလၤတၢ်ဘါအနီၣ်ဂံၢ်အါကတၢၢ်လၢဟီၣ်ခိၣ်ချၢန့ၣ်လီၤ. တဲဝဲ ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အဝဲဒၣ်ပကတဲတ့ၢ်မးလီၤတံၢ်လီၤနီၤ နမၤကမၣ်တၢ်သိၣ်တၢ်သီဒ်န့ၣ်ဒုး တၢ်စံၣ်ညီၣ်ဘၣ်နၤဒါခီ မ့မ့ၢ်လၢထံကီၢ်ဘၣ်တဘ့ၣ်ဘ့ၣ်န့ၣ် ယဆိကမိၣ်သးဘၣ်တဘၣ် ပှၤကလဲၤအပျိ ပှၤကတီၢ်အပျိဒံး အဃိသတးဒီးတၢ်တခါဒုး တၢ်ကစီၣ်ဒုးတကွဲးဝဲဒၣ်ဘၣ် မ့ၢ်ပှၤတီၢ်အပျိဧါ မ့ၢ်ပှၤလဲၤအပျိဧါ ဒ်သိးဒီး ပကတဲတ့ၢ်မး Malaysia ထံကီၢ်လၢ အအိၣ်လၢ Africa တနီၤနီၤလၢ အဃံးလၢအဝဲကီၤလၤတၢ်ဘါသ့ၣ်တဖၣ်န့ၣ် ပှၤစူၣ်အပျိလၢပှၤကမျၢၢ်မဲာ်ညါလီၤ. ပှၤမၤမဲာ်ဆှးအီၤတီတီမ့ၢ်ဘၣ်ဆၣ်နာ်က့ဒီး တၢ်တခါအံၤဒုး တၢ်ကစီၣ်တကွဲးဘၣ် မ့ၢ်အဝဲဘၣ်တၢ်စံၣ်ညီၣ်ဒ်န့ၣ်စ့ၢ်ဧါ တဲတဘၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ် တၢ်ပိာ်မုၣ်တဂၤနီၤ တဘၣ်တၢ်ကွဲးဖျါအမံၤအသၣ်ဘၣ် လၢအဝဲဃ့ဘါထုကဖၣ်တၢ်ဆူအယွၤနီၤ အလၤအအိၣ်ဝံၤဘျီ အဝဲအီၣ်ဝဲဒၣ်ထီၣ်ဘ့ၣ်ကၠီၣ်ကၠီန့ၣ်လီၤ. တပျၢ်ညါအံၤဒုး အဝဲ ယဆိကမိၣ်သးလၢအဝဲကဘၣ်က့ၤအီၣ်က့ၤတၢ်လၢဃိာ်ပူၤလီၤ. ခံနံၣ်ဒုး ယဆိကမိၣ်သးပှၤတသးကညီၤဘၣ်ကါနၤ ပှၤတမၤလီၤန့ၢ်အတၢ်ကမၣ်ဘၣ် ယဆိကမိၣ်နီၤ တၢ်ကမၣ်လၢဘၣ်ထွဲဘၣ်ဃးလိာ်သးဒီးတၢ်ဘူၣ်တၢ်ဘါဒ်အံၤဒုး ယဆိကမိၣ်သးလၢကမ့ၢ်တၢ်ကမၣ်လၢဘၣ်တၢ်ပာ်ဝဲဒၣ်ဃံဃီၣ်ဒီးကလာ်လီၤ. တၢ်စံၣ်ညီၣ်ဒ်အံၤဒီးသုတ ပကတဲတ့ၢ်မး မ့ၢ်တၢ်ဟ့ၣ်ပလီၢ်စ့ၢ်ကီးနီၤ ပှၤလၢ ကကူၣ်ထီၣ်ဖးလီၤကဒိလီၤတၢ်ဂီၤမူကကါအံၤ လၢအဂုၤအဂၤသ့ၣ်တဖၣ်အဂီၢ်စ့ၢ်ကီး အခီပညီမၤတဂ့ၤ နမ့ၢ်မၤဒုး နကဘၣ်တိဒီးတၢ်သိၣ်တၢ်သီဃံဃီၣ်ဒီးကကါအံၤန့ၣ်လီၤ. တဂီၤညါအံၤတၢ်ကစီၣ် ဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.